Hello, hello အံၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် လါမၢ်ၡး 28 သီ 2022 မ့ၢ်ဝဲဒၣ် Monday မုၢ်ဒဲး မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ဆၢလၢကီၢ်အမဲရကၤန့ၣ်လီၤ. ပှၤ သးပှၢ်ထီၣ်ဒ်န့ၣ် ဘၣ်ကၠီၣ်ဃာ်ဒီးကသံၣ်ဒီယုၢ်ဒီး တဲအီၤဒ်န့ၣ် ကလုာ်ဟးဂီၤလၢာ်ကၠီလံနီၤ. မဟါကတနၤခံနၤန့ၣ် တဲလဲလိာ်တၢ်ကစီၣ်လီၤ အဝဲန့ၣ် ကိးယူၤဘိဆါထံန့ၣ် မၤတပ့ၢ်ဘၣ်နီၤ. မဟါကတနံၤန့ၣ် ယအီကသံၣ်န့ၣ် မူယူၤလဲၤလူၤအဃိသတးန့ၣ် တနံၤညါအံၤန့ၣ် ယမူယူၤက့ၤနာ်က့ ပာ်ဆူၣ်ထီၣ်သးလီၤ. Okay, ခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ Russia သဲထ့ဖးဒိၣ်သ့ၣ်တဖၣ်န့ၣ် လဲၤပာ်ခူသူၣ်ဝဲဒၣ်အစ့လၢဖဲလဲၣ်နီၤ. အဃိသတးန့ၣ်နီၤ တၢ်လၢ oligarch စံးတၢ်န့ၣ်နီၤ oligarch စံးတၢ်န့ၣ် ပှၤကဲဒိၣ်သ့ၣ်တဖၣ်လၢ influence ဝဲဒၣ် politics နီၤ. Influence စံးတၢ်န့ၣ်နီၤ အစိကမီၤအိၣ်ဝဲဒၣ်လၢ ထံရူၢ်ကီၢ်သဲးတၢ်ဆၢတဲာ်အဖီခိၣ်. နမ့ၢ်ကွၢ်ဝဲဒၣ်ထံကီၢ်တဘ့ၣ်တဘ့ၣ်န့ၣ်နီၤ တၢ်လၢကျိၣ်စ့န့ၣ်မ့ၢ်တၢ်ရ့ဒိၣ်တခါစ့ၢ်လီၤ. Money is also power နီၤ. တၢ်လၢကျိၣ်စ့န့ၣ်မ့ၢ် power တခါလီၤ. န deny တသ့ဘၣ်နီၤ, နတမၢတသ့ဘၣ်. နမ့ၢ်ကွၢ်န့ၣ် ပှၤလၢအဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အဝဲသ့ၣ်တဖၣ် ပှ့ၤဝဲဒၣ်တၢ်န့ၣ်ခဲလၢာ်ခဲဆ့ဃၣ်ဃၣ်လီၤနီၤ. လၢအပူၤကွံာ်န့ၣ် ပှၤတဲဝဲဒၣ်လၢ တၢ်ဃံတၢ်လၤန့ၣ် နပှ့ၤလၢကျိၣ်လၢစ့တန့ၢ်ဘၣ်နီၤ. ဘျီဒ်န့ၣ် ယထံၣ်ပှၤကညီဖိလၢဒဲကဝီၤဝဲန့ၣ် မဲာ်ဃာ်ဖံနါဃၣ်နါနီၤ, ဟဲတုၤလၢအမဲရကၤအီၤဒ်န့ၣ် တၢ်ဃံတၢ်လၤပှ့ၤတၢ်န့ၢ်က့ၤနီၤ, မၤဘီထီၣ်ခိၣ်ဆူ မၤဘျ့ထီၣ်ခိၣ်ဆူဧါနီၤ, မၤဖုပှ့ၤတၢ်ဖုမဲာ်လၢအပှ့ၤဒိၣ်သ့ၣ်နီၤ, မၤဂီၤထီၣ်ထးခိၣ် ကၤထီၣ်ဆ့ကၤဂ့ၤဒီး ဖျါလီၤဆီက့ၤနီၤ. ဒ်လဲၣ်ဂ့ၤသ့ၣ် ယအဲၣ်ဒိးစံးတၢ်န့ၣ်နီၤ, ကျိၣ်စ့န့ၣ်ပှ့ၤတၢ်န့ၢ်တဘျုးခါနီၤ, မုၢ်မဆါတနံၤညါအံၤ နကထံၣ်ဘၣ်နီၤ, ခိရံယါမုၢ်သ့ၣ်ဒိၣ်တၢ်ဂ့ၤဒိၣ်မးနီၤ, ခိရံယါထံကီၢ်န့ၣ် ပှၤ 90 မျးကယၤဃၣ်ဃၣ်န့ၣ်နီၤ, အမၤဝဲဒၣ် surgery လဲၣ်လဲၣ်နီၤ, မၤဂ့ၤထီၣ်သးနီၤ. အဃိသတးန့ၣ်နီၤ, လၢကီၢ်အမဲရကၤပူၤစ့ၢ်ကီး politics န့ၣ် ပှၤကဲဒိၣ်ကဲပှၤသ့ၣ်တဖၣ်န့ၣ် အစိကမီၤဒိၣ်စိစ့ၢ်ကီးလီၤ. ဒိၣ်စိလၢကျဲဒ်လဲၣ်, ဟ့ၣ်ဝဲဒၣ် campaign စ့လၢအဝဲန့ၣ် political party နီၤ, အဒိလၢ Donald Trump political party အပူၤကွံာ်န့ၣ် ပှၤလၢအကဲဒိၣ်ကဲပှၤလၢ contribute ဟ့ၣ်စ့အိၣ်ဒီဒူၣ်, ဒ်န့ၣ်အသိးလၢ Joe Biden အ party နာ်က့ ပှၤလၢအကဲဒိၣ်လၢ contribute ဟ့ၣ်စ့အိၣ်ဒီဒူၣ်, ဒီးတၢ်ဆၢတဲာ်သ့ၣ်တဖၣ်န့ၣ်နီၤ ဘၣ်တၢ်မၤဝဲဒၣ်လၢအဝဲသ့ၣ်အတၢ်ဘၣ်သးဒ်န့ၣ်မ့ၢ်နီၤ. အဃိသတးန့ၣ် ခဲအံၤန့ၣ် ဘၣ်ဃးဝဲဒၣ်လၢ Russia oligarchs သ့ၣ်တဖၣ်န့ၣ် အဝဲသ့ၣ်တဖၣ်လဲၤပာ်ခူသူၣ်ဝဲဒၣ် အကျိၣ်အစ့သ့ၣ်တဖၣ်လၢတၢ်လီၢ်ဖဲလဲၣ်နီၤ, ပကကွၢ်စးကွၢ်နီၤ. ဒီး Russia သဲထ့ဖးဒိၣ်သ့ၣ်တဖၣ်န့ၣ် အဝဲသ့ၣ်အစ့လၢအ billion သ့ၣ်တဖၣ်လၢအ billion နီၤ, ပှၤသ့ၣ်တဖၣ်န့ၣ် အစ့အါမးနီၤ, အစ့သ့ၣ်တဖၣ်န့ၣ်နီၤ အဝဲသ့ၣ်လဲၤပာ်ခူသူၣ်ဝဲဒၣ်လၢနီၤ ထံကီၢ်လၢ ပှၤလူၤဃုဂ့ၤဝဲဒၣ်ကကီနီၤ, ဒီးစ့န့ၣ် ပှၤပာ်ခူသူၣ်ကန့ၣ်သ့ဧါနီၤ, သ့ဝဲသၢနီၤ. အဒိနကွၢ်စးကွၢ်လၢကီၢ်ပယီၤလီၤနီၤ, မ့ၢ်အီၤလၢသ့ၣ် ပယီၤသုးမီၤစိရိၤသ့ၣ်န့ၣ်နီၤ, နဆိကမိၣ်ဒ်န့ၣ်လီၤ, အဆွေမျိုးသ့ၣ် ဒီးအဟံၣ်ဖိဃီဖိသ့ၣ် အိၣ်လၢထံဒိၣ်ကီၢ်လဲၢ်ဒီဒူၣ်, လၢအမဲရကၤပူၤအိၣ်နီၤ, လၢ Australia အိၣ်နီၤ, လၢ Canada အိၣ်, Sweden, Norway န့ၣ်အိၣ်, ဒီးအဝဲသ့ၣ်လၢ Singapore သ့ၣ်, လၢအဝဲန့ၣ် Malaysia သ့ၣ်န့ၣ် ဘျၢလီၤပာ်ဝဲဒၣ်စ့ ပာ်ခူသူၣ်ပာ်ဝဲဒၣ်စ့လၢ bank သ့ၣ်မတၤသ့ၣ်န့ၣ် လၢအမံၤလၢအဆွေမျိုးအမံၤသ့ၣ်မတၤသ့ၣ်လၢပှၤ trace တဘၣ် ပှၤလူၤတဘၣ်န့ၣ် အိၣ်ဝဲဒၣ်ဒီဒူၣ်. အဃိသတးန့ၣ်နီၤ Russia သဲထ့သ့ၣ်တဖၣ်စ့ၢ်ကီးန့ၣ်နီၤ အဝဲသ့ၣ်ပာ်ခူသူၣ်ဝဲဒၣ်စ့လၢထံဂုၤကီၢ်ဂၤအိၣ်ဒီဒူၣ်စ့ၢ်ကီးလီၤနီၤ. Ukraine နီၤ တချုးဒ်လၢ Russia တဝဲနုာ်လီၤဒုးဝဲဒၣ် Ukraine ဒံးဘၣ်န့ၣ်နီၤ ပှၤလၢအဘူးဝဲဒၣ်ဒီး Putin သ့ၣ်တဖၣ်နီၤ Russia သဲထ့ဖးဒိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် ပာ်ခူသူၣ်ဝဲဒၣ်အစ့သ့ၣ်တဖၣ်န့ၣ်ဝံၤလံနီၤ. ခဲခဲအံၤန့ၣ် ထံဒိၣ်ကီၢ်လဲၢ်လၢအမ့ၢ်ဒၣ်ကီၢ်မုၢ်နုာ်သ့ၣ်တဖၣ်န့ၣ် ဃုသ့ၣ်ညါဝဲဒၣ်လၢပှၤသ့ၣ်တဖၣ်န့ၣ် အစ့အိၣ်ဝဲဒၣ်ဖဲလဲၣ် ဒီးက sanction ဝဲဒၣ်အဂီၢ်နီၤ. ဘၣ်မနုၤဃိလဲၣ် ပနၢ်ဟူဝဲဒၣ်လၢ ထံဒိၣ်ကီၢ်လဲၢ် sanction ဝဲဒၣ် Russia သဲထ့ဖးဒိၣ်သ့ၣ်တဖၣ်နီၤ အတၢ်စုလီၢ်ခီၣ်ခိၣ်သ့ၣ်မတၤသ့ၣ်လၢပှၤသ့ၣ်ညါန့ၣ် ပှၤသံကွံာ်ဝဲဒၣ်နီၤ အကဘီဖးဒိၣ်သ့ၣ်မတၤသ့ၣ်န့ၣ် ပှၤသံကွံာ်ဝဲဒၣ်အတၢ်နီၤ. ဒီး ဖဲအံၤန့ၣ်နီၤ Russia သဲထ့သ့ၣ်တဖၣ်နီၤ လဲၤအိးထီၣ်ဝဲဒၣ် ဘဏ် လၢထံဂုၤကီၢ်ဂၤလၢအပာ်ခူသူၣ်ဝဲဒၣ်စ့နီၤ အိၣ်ဝဲဒၣ်လၢ dollar လၢအ trillion နီၤ အဝဲန့ၣ်မ့မ့ၢ်ဝဲဒၣ်လၢ pound န့ၣ်နီၤ လၢ euro စ့န့ၣ် 750 billion ထဲန့ၣ်ညါနီၤ အဝဲန့ၣ် အမဲရကၤ ပှၤလၢအကဲဝဲဒၣ်အမဲရကၤ ပှၤဃုသ့ၣ်ညါတၢ်အဖွဲ့ ဒုးသ့ၣ်ညါဝဲဒၣ် Atlantic နီၤ Council ဒၣ်ဝဲနီၤ လၢ 2020 အပူၤဖဲန့ၣ်န့ၣ်နီၤ တၢ်ပာ်ဖျါထီၣ်ဝဲဒၣ်လၢနီၤ Russia သမ္မတနီၤ Russia သမ္မတ ဝ့ၢ်ခိၣ် sorry Russia အကီၢ်ခိၣ် Vladimir Putin ဒီးအပှၤဘူးဒီးအီၤလၢအမ့ၢ်ဒၣ် oligarch နီၤ စံးတၢ်န့ၣ် သၢထ့ဖးဒိၣ်သ့ၣ်တဖၣ်န့ၣ်နီၤ စ့သ့ၣ်တဖၣ်နီၤ လွံၢ်ပူတပူနီၤ လွံၢ်ပူတပူန့ၣ် ဘၣ်ဃးဝဲဒၣ် ပှၤလၢအဘူးဝဲဒၣ်ဒီး Vladimir Putin နီၤ စံးတၢ်န့ၣ် စ့ 1 trillion မ့တမ့ၢ်န့ၣ် လၢ ပေါင် 750 billion ဝဲန့ၣ်နီၤ မ့ၢ်ဝဲဒၣ် သၢထ့လၢအမၤတၢ်ဘူးဘူးတံၢ်တံၢ်ဒီး Vladimir Putin သ့ၣ်တဖၣ်စ့န့ၣ်လီၤ. ဒီး အဝဲသ့ၣ်တဖၣ်န့ၣ် စ့တဖၣ်န့ၣ် ပာ်ခူသူၣ်ဝဲဒၣ်ဒ်လဲၣ်နီၤ ခူသူၣ်ဝဲဒၣ်လၢနီၤ အဝဲန့ၣ် ဘၣ်ဃးဝဲဒၣ်လၢ spy သ့ၣ်နီၤ ဒီးဒ်န့ၣ် ဘျၢလီၤဝဲဒၣ်လၢဒ်သိး terrorist သ့ၣ်နီၤ သ့ၣ်တဖၣ်န့ၣ်နီၤ အဝဲသ့ၣ်သူဝဲဒၣ်အစ့သ့ၣ်တဖၣ်အံၤစ့ၢ်ကီးနီၤ ဒီးအစ့သ့ၣ်တဖၣ်အံၤန့ၣ် လဲၤမၤန့ၢ်ဝဲဒၣ်ဒ်လဲၣ်နီၤ National Endowment for Democracy NED အဖွဲ့လၢအမဲရကၤတဝဲန့ၣ်နီၤ ဃုသ့ၣ်ညါဝဲဒၣ် ပှၤလၢအဘူးဝဲဒၣ်ဒီး Putin လၢအမ့ၢ်ဝဲဒၣ်သၢထ့ဖးဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဃုာ်ဝဲဒၣ်နီၤ နိုင်ငံတော်ဘဏ္ဍာငွေ နီၤ စံးတၢ်န့ၣ် ထံကီၢ်ကျိၣ်စ့သ့ၣ်တဖၣ် ဒီးမၤဝဲဒၣ် စီးပွားရေး သ့ၣ်တဖၣ်လၢ အဝဲသ့ၣ်တဖၣ်န့ၣ် လက်ဝါးကြီးအုပ် နီၤ စံးတၢ်န့ၣ် monopolist နီၤ monopolist စံးတၢ်န့ၣ် နမ့ၢ်ကွၢ်လၢကီၢ်ပယီၤန့ၣ် ပှၤကညီသ့ၣ်တဖၣ် ကလုာ်ဂၤသ့ၣ်တဖၣ် ကဆိကမိၣ်လၢအကဲဒိၣ်ဖးဒိၣ်ညါလၢအတ့ဟံၣ်တ့ဃီန့ၣ် တၢ်ဝဲန့ၣ်န့ၣ် မ့ၢ်ဒၣ်ပယီၤအအ့ၣ်အဘျဲၣ်ခံဘျဲၣ်စဲးလီၤ မ့ၢ်ဘၣ်တဲန့ၣ်နီၤ ပယီၤသုးသ့ၣ်တဖၣ်ဒီးဟံၣ်ဖိဃီဖိတဖၣ်န့ၣ် ကဲဒိၣ်လီၤလဲၤ ဘၣ်မနုၤဃိလဲၣ် နမ့ၢ်ကွၢ် စီးပွားရေး တခါခါလၢကီၢ်ပယီၤပူၤန့ၣ် ထဲဒၣ်မတၤသ့ၣ်တဖၣ်လဲၣ် ပယီၤသုးမီၤစိရိၤသ့ၣ်တဖၣ်အဘူးအဒူၣ်အထၢတၢ်လဲၣ်လဲၣ် နကွၢ်လၢ phone line သ့ၣ်န့ၣ် မတၤတၢ်လဲၣ် ပယီၤသုးမီၤစိရိၤအဒူၣ်အထၢဟံၣ်ဖိဃီဖိ နကွၢ်လၢ ကျောက်မျက်ရတနာ ကီၢ်ပယီၤပူၤန့ၣ် ပှၤကူလဲမၤကၤဝဲဒၣ်လၢ တၢ်ထူးတၢ်တီၤလၢာ်အိၣ်လ့အိၣ်လၢာ်လါသ့ၣ် နံၤလၤပတမံၤသ့ၣ်န့ၣ် မတၤလဲၣ် ပယီၤသုးအဒူၣ်အထၢစ့ၢ်ကီးလီၤ. သ့ၣ်ဧိၤဝးဧိၤ ပှၤကူဆါသ့ၣ်မး ပယီၤသုးအဒူၣ်အထၢစ့ၢ်ကီးလီၤ. စီးပွားရေး တမံၤလၢ်လၢ် ပှၤထုးထီၣ်မီၢ်ထူဘံယၤ မတၤလဲၣ် သုပှ့ၤအီလၢမတၤလဲၣ် သုပှ့ၤအီလၢပယီၤသုးမီၤစိရိၤအဒူၣ်အထၢလီၤ. အဃိသတးန့ၣ် ကီၢ်ပယီၤတၢ်ဖိတၢ်လံၤန့ၣ် သု boycott ဝဲဒၣ်န့ၣ်လံနီၤ တလိၣ်သုပှ့ၤအီဘၣ်. အဲၣ်ဒိးစံးတၢ်န့ၣ်နီၤ လၢ Russia ကီၢ်စ့ၢ်ကီးန့ၣ် ပှၤလၢအကဲဒိၣ်သ့ၣ်တဖၣ်လၢအဘူးဝဲဒၣ်လၢ Vladimir Putin သ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်စ့ၢ်ကီးဝဲဒၣ်ပှၤတဖၣ်လၢအကၠီဃာ်ဝဲဒၣ်နီၤ ထံကီၢ်အတၢ်ထူးတၢ်တီၤသ့ၣ်တဖၣ်နီၤ ဒီးလၢ 2004 ဒီးတုၤလၢ 2007 အပူၤန့ၣ်နီၤ Gazprom လၢအကဲဝဲဒၣ် ရ့နီၣ်သိ company ဖးဒိၣ်ဖျၢၣ်န့ၣ်နီၤ လွဲလီၤဝဲဒၣ်နီၤ စ့လၢ Vladimir Putin နီၤ အအိၣ်န့ၣ် အ billion န့ၣ် 60 ညါနီၤ Vladimir Putin ဒီးပှၤလၢအမၤသကိးနီၤ အ billion 60 ညါနီၤ အဃိသတးန့ၣ် International Consortium of Investigation Journalists နီၤ အဝဲန့ၣ်ထံကီၢ်နီၤ သ့ၣ်တဖၣ် အဃုဃိထံသ့ၣ်ညါတၢ် ထောက်လှမ်းရေးအဖွဲ့ နီၤ ပာ်ဖျါထီၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ ဒီးအဝဲသ့ၣ်တဖၣ်လဲၤပာ်ဝဲဒၣ်စ့သ့ၣ်တဖၣ်ဒၣ်ဖဲလဲၣ်နီၤ ဒီး အါတက့ၢ်န့ၣ်နီၤ တၢ်သ့ၣ်ညါဝဲဒၣ်လၢနီၤ Cyprus အဝဲန့ၣ် island နီၤ ဖဲန့ၣ်န့ၣ်နီၤ အဝဲသ့ၣ်တဖၣ်နီၤ လဲၤပာ်ခူသူၣ်ဝဲဒၣ်စ့နီၤ တၢ်လီၢ်ဝဲန့ၣ်တၢ်ကိးဝဲဒၣ်လၢ Moscow on the Med နီၤ Moscow on the Med နီၤ စံးတၢ်န့ၣ် Moscow လၢအအိၣ်ဝဲဒၣ်လၢ မြေထဲပင်လယ် အပူၤနီၤ ဒီး လဲၤပာ်ခူသူၣ်ဝဲဒၣ်စ့လၢထံကီၢ်ဂၤဒ်န့ၣ်သ့ၣ်တဖၣ် ဒီးလၢ Atlantic Council အတၢ်ပာ်ဖျါန့ၣ် 2011 ဖဲန့ၣ်န့ၣ် Russia စ့ dollar 36 billion ဒ်ဝဲန့ၣ် လဲၤဘျၢလီၤဝဲဒၣ်လၢဖဲန့ၣ် လဲၤပာ်ခူသူၣ်ဝဲဒၣ်မ့ၢ်နီၤ ဒီး စ့သ့ၣ်တဖၣ်န့ၣ်နီၤ အဝဲသ့ၣ်နီၤ အိးထီၣ်ဝဲဒၣ် company အသူးသ့ၣ်တဖၣ်နီၤ အိးထီၣ်ဝဲဒၣ် company အသူးသ့ၣ်တဖၣ်နီၤ company သ့ၣ်တဖၣ်န့ၣ် အနီၢ်ကီၢ်မးန့ၣ်တအိၣ်ဘၣ် အိၣ်ဒၣ်လီၤလၢအမံၤလီၤ ဒီးမံၤသ့ၣ်တဖၣ်န့ၣ် ပာ်ဝဲဒၣ်ပှၤသ့ၣ်တဖၣ်အမံၤနီၤ စံးတၢ်န့ၣ် ပာ်လီၤဝဲဒၣ်သထ့သ့ၣ်တဖၣ်အမံၤနီၤ မၤလီၤဘၢဝဲဒၣ်တဆီတဆီလၢလံာ်ဧိၤလဲၢ်ဧိၤ ဒီးနမ့ၢ်လူၤကွၢ်န့ၣ် စ့သ့ၣ်တဖၣ်န့ၣ် မတၤစ့လဲၣ်န့ၣ် တသ့ၣ်ညါဘၣ် နကဆိကမိၣ်လီၤစ့သ့ၣ်တဖၣ်န့ၣ် ကကဲဝဲဒၣ်အီ company ဖးဒိၣ်သ့ၣ်တဖၣ် ဘၣ်ထွဲဒီးပှၤဝဲအံၤပှၤဝဲန့ၣ် ပှၤသ့ၣ်တဖၣ်န့ၣ် အမံၤအိၣ်ဒၣ်ကန့ၣ်လီၤ အနီၢ်ကစၢ်န့ၣ် ဘၣ်သ့ၣ်သ့ၣ်မးတအိၣ်ဘၣ် စံးတၢ်န့ၣ် အဝဲသ့ၣ်မၤလီၤဘၢဝဲဒၣ်ကျိၣ်ဧိၤစ့ဧိၤသ့ၣ်တဖၣ်ဒ်န့ၣ်နီၤ လၢ 2013 ဖဲန့ၣ်န့ၣ်နီၤ အဝဲသ့ၣ်သူးထီၣ်ဝဲဒၣ် company အသူးသ့ၣ်တဖၣ်လၢအကထိညါနီၤ account သ့ၣ်တဖၣ်လၢအကထိညါလၢအမၤလီၤဘၢဝဲဒၣ်စ့နီၤ ဒ်န့ၣ်အသိးလၢ Virgin Island နီၤ လၢအဝဲဒၣ်လၢအဝဲန့ၣ် အဝဲန့ၣ် British နီၤ အတၢ်ပၢတဝဲနီၤ. ဖဲန့ၣ်န့ၣ် Global Witness ပာ်ဖျါထီၣ်ဝဲဒၣ်နီၤ report တဝဲန့ၣ် လၢ 2018 ဖဲန့ၣ် Russia သူဌေးသ့ၣ်တဖၣ်အစ့န့ၣ်နီၤ တၢ်ခးတယာ်ဝဲဒၣ်ကအိၣ်ဝဲဒၣ် အ billion န့ၣ်နီၤ 45.5 billion ထဲန့ၣ်ညါနီၤ လၢအဝဲသ့ၣ်ဟးပာ်ခူသူၣ်ဝဲဒၣ် လၢတဘၣ်ဟ့ၣ်ဝဲဒၣ်တၢ်ခိတၢ်သွဲဘၣ်န့ၣ်နီၤ. ဒီးစ့သ့ၣ်တဖၣ်န့ၣ် တဆိန့ၣ်နီၤ ဘျၢလီၤဝဲဒၣ်လၢ New York မ့ၢ်ဂ့ၤ London မ့ၢ်ဂ့ၤ အိၣ်စ့ၢ်ကီးဝဲဒၣ် ဒီးအဝဲန့ၣ် Transparency International အဖွဲ့လၢအဃိထံသ့ၣ်ညါဝဲဒၣ်နီၤ ထံဒိၣ်ကီၢ်လဲၢ် သူဌေးသ့ၣ်တဖၣ်လၢအပာ်ခူသူၣ်ဝဲဒၣ်စ့သ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်လၢနီၤ Russia သ့ၣ်တဖၣ် လၢ UK ပူၤန့ၣ်နီၤ အဝဲသ့ၣ်တၢ်စုလီၢ်ခီၣ်ခိၣ်လၢအပှ့ၤပာ်စၢၤဝဲနီၤ လၢအစ့တဝဲန့ၣ် ကအိၣ်ဝဲဒၣ်လၢ dollar 2 billion ထဲန့ၣ်ညါန့ၣ်လီၤ. အဃိသတးန့ၣ် အဝဲသ့ၣ် ပှၤကိးဝဲဒၣ်လၢမၤဝါထီၣ်က့ၤစ့မ့ၢ်နီၤ, မၤဝါထီၣ်က့ၤစ့, စ့လၢအမၤန့ၢ်ဝဲဒၣ်လၢအဆါတၢ်မူၤတၢ်ဘှီး, စ့လၢအမၤန့ၢ်ဝဲဒၣ်လၢအဟုၣ်ဝဲဒၣ်လၢထံကီၢ်အတၢ်ခိတၢ်သွဲပူၤမ့ၢ်ဂ့ၤ, စ့လၢအမၤန့ၢ်ဝဲဒၣ်လၢ ပကတဲတၢ်လဲၣ်နီၤ, တၢ်ခိတၢ်သွဲလၢအဘၣ်ဃးဝဲဒၣ်ဒီးထံကီၢ်စ့န့ၣ် အဝဲသ့ၣ်တဖၣ်သူဝဲဒၣ် ဒီးပာ်ခူသူၣ်ဝဲဒၣ်နီၤ. အဃိန့ၣ်လၢ 2011 2014 နီၤ, Russia bank 19 ခါတဝဲန့ၣ်နီၤ, လၢထံကီၢ် 96 ဘ့ၣ်န့ၣ်နီၤ, အဝဲသ့ၣ်အိးထီၣ်ဝဲဒၣ် company နီၤ, company တဝဲန့ၣ် အဖျၢၣ် 5140, ဒီးပာ်ခူသူၣ်ဝဲဒၣ်စ့န့ၣ်နီၤ, အ dollar 20.8 billion ညါန့ၣ်လီၤ. 20.8 billion ညါန့ၣ်လီၤ. အဝဲန့ၣ်တမ့ၢ်ဝဲဒၣ်တၢ်စှၤဘၣ်. အဃိသတးန့ၣ်နီၤ, စ့သ့ၣ်တဖၣ်အံၤန့ၣ် တၢ်ကမၤဖျါထီၣ်က့ၤအီၤန့ၣ် တၢ်မၤဝဲဒၣ်မတၤဒ်လဲၣ်နီၤ. အဃိသတးန့ၣ် လၢ UK နီၤ, ထံကီၢ်ဂၤအဖွဲ့တဝဲန့ၣ် အဝဲသ့ၣ်တဖၣ်ဃုသ့ၣ်ညါဝဲဒၣ်နီၤ, Russia သ့ၣ်တဖၣ်န့ၣ်နီၤ, အစ့သ့ၣ်တဖၣ်န့ၣ် ပာ်ခူသူၣ်ဝဲဒၣ်ဖဲလဲၣ်ဖဲလဲၣ် ဒီးပာ်ခူသူၣ်ဝဲဒၣ်ဒ်လဲၣ်နီၤ, trace ဝဲဒၣ် မ့ၢ်ဝံၤန့ၣ်နီၤ, က block ဃာ်ဝဲဒၣ်န့ၣ်လီၤ. အဝဲသ့ၣ်တဖၣ်န့ၣ် အါတက့ၢ်န့ၣ် ဘျၢလီၤစ့လၢထံဒိၣ်ကီၢ်လဲၢ်သ့ၣ်တဖၣ်လီၤ, Dubai သ့ၣ်မ့ၢ်ဂ့ၤနီၤ, ဒီးလၢ Turkey သ့ၣ်မ့ၢ်ဂ့ၤနီၤ, ထံကီၢ်သ့ၣ်တဖၣ်အံၤန့ၣ် အဝဲသ့ၣ်လဲၤပာ်ခူသူၣ်ဝဲဒၣ်စ့, လဲၤပာ်ခူသူၣ်ဝဲဒၣ်အချံကဘီ, ပှ့ၤဝဲဒၣ်ဟံၣ်တၢ်ဟံၣ်တၢ်ဖးဒိၣ်သ့ၣ်တဖၣ်နီၤ, အဝဲန့ၣ် ဘၣ်ဃးဝဲဒၣ်ဒီး Russia oligarch နီၤ, Russia ပှၤကဲဒိၣ်သ့ၣ်တဖၣ် ပာ်ခူသူၣ်ဝဲဒၣ်အကျိၣ်အစ့ဒ်လဲၣ်အဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤ, ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment, subscribe လၢ Daily Karen News Channel ဖီလာ်. လၢခံကတၢၢ်တခါန့ၣ် ကပာ်ဖျါထီၣ်န့ၢ်သုလၢနီၤ ကါဘၣ်တဲာ်ဝဲဒၣ်အခိၣ်လၢအကယၤညါလၢ Pennsylvania ဒီးပှၤသံ, ကပာ်ဖျါထီၣ်န့ၢ်သုတၢ်ကစီၣ်ဝဲန့ၣ် ဃုဝဲဒၣ်ဒီး Oscar တနံၤညါအံၤနီၤ, တၢ်ဟ့ၣ်လီၤဝဲဒၣ် ပှၤဒိတၢ်ဂီၤမူသ့ၣ်တဖၣ်နီၤ, ပှၤဟ့ၣ်လီၤဝဲဒၣ်တၢ်လၤကပီၤနီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ခါန့ၣ်လီၤ. ဟ့ၣ်ဝဲဒၣ် thumbs up, ကွဲးလီၤ comment, subscribe လၢ Daily Karen News Channel ဖီလာ်န့ၣ်.